ကဲ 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 နၤလၢအဂ့ၤ တမူတကိးပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တၢ်တနံၤညါအိၣ်ဒီးတၢ်ကစီၣ်တခါနၤ, ယဟံးန့ၢ်ဝဲဒၣ်လၢ เพจเจ๊มอย အတၢ်ကစီၣ်, အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ ဝၤတဂၤ, နီၢ်ဝၤတဂၤန့ၣ်ဒုး ခဲအံၤဒုးသူၣ်ဘၣ်ဒိသးဘၣ်ဒိဒိၣ်မး, ခီဖျိလၢအမါန့ၣ်အဲၣ်ဘၢအီၤ, အတၢ်အဲၣ်ဘၢအီၤဒီး သရၣ်ကၠိခိၣ်, တမူတကိးသ့ၣ် တၢ်ကစီၣ်တခါန့ၣ် တဲဝဲဒၣ်လၢ ဘီနၢ်စူး အဝဲပာ်ဖျါထီၣ်ဝဲဒၣ် အတၢ်ရဲၣ်တၢ်ကျဲၤ ဒီးလူၤပိာ်ထွဲဝဲဒၣ်တၢ်ပိာ်မုၣ်တဂၤ လၢအမ့ၢ်ဝဲဒၣ်ကၠိသရၣ်, လၢအမ့ၢ်ဝဲဒၣ်တၢ်ပိာ်ခွါတဂၤန့ၣ် အမါန့ၣ် လူၤကွၢ်ဝဲဒၣ်အခီၣ်ခါ, ဖဲလၢ ဝၤတဂၤ ဘၣ်သးသ့ၣ်ညါဝဲဒၣ်လၢအမါန့ၣ် မ့ၢ်အတၢ်အဲၣ်ဘၢအီၤဃီဧါ ကန့ၣ်မး, အဝဲငါဝဲဒၣ် ဘီနၢ်စူးန့ၣ် မၢလဲၤကွၢ်စူၣ်န့ၢ်အီၤ, လၢအကဲဝဲဒၣ်ကၠိသရၣ်န့ၣ်, ဝံၤလီၤန့ၣ်န့ၣ် တၢ်ကစီၣ်န့ၣ် တဲကဒီးဝဲဒၣ်လၢ တၢ်ပိာ်ခွါတဂၤန့ၣ် ဒီးအမါလၢအကဲကၠိသရၣ်မုၣ်န့ၣ်ဒီး အသုခံဂၤန့ၣ် အဖိအိၣ်တဂၤလံ. ဘၣ်ဆၣ်သနာ်က့အဖိန့ၣ် တၢ်ကစီၣ်န့ၣ်တဲဝဲဒၣ်အိၣ်ထဲ 4 လါဒံးလီၤ. တမူသကိးသ့ၣ် နဖိအိၣ်ထဲ 4 လါဒံးလီၤ. နဟးအဲၣ်ဘၢနဝၤလံ. တကြၢးလၢကဘၣ်အဲၣ်ဘၢဘၣ်. နဖိမ့ၢ်သးပှၢ်လံ ဘၣ်ဆၣ်သနာ်က့တကြၢးလၢကဘၣ်အဲၣ်ဘၢဘၣ်. ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ တၢ်ပိာ်ခွါတဂၤန့ၣ်န့ၣ်ဒီး အတၢ်ဖံးတၢ်မၤန့ၣ် တအိၣ်ဘူးဒီးအဒၢးအလီၢ်ဘၣ်မး. အတၢ်ဖံးတၢ်မၤန့ၣ် ဘၣ်လဲၤမၤဝဲဒၣ်တၢ်လၢကီၢ်ရ့ၣ်လၢအဂၤတဘ့ၣ် ယိၤတဲဝဲဒၣ်လၢ ต่างจังหวัด. ဝၤတဂၤန့ၣ် တုၤလၢအလဲၤမၤတၢ်လၢကီၢ်ရ့ၣ်လၢအဂၤဘျီန့ၣ်ဒီး တၢ်တဟဲက့ၤဘၣ်လၢဒၢးကြီကြီဝဲယါန့ၣ်မး. ဒီးလၢခံန့ၣ် အဝဲထံၣ်ဝဲဒၣ်တၢ်တခါ လၢဘၣ်ဃးဒီးလၢအမါအသကဲးပဝးသ့ၣ်တဖၣ်န့ၣ် အတၢ်ဆီတလဲသး, အမါတဂၤန့ၣ် အါတက့ၢ်အတၢ်ကတဲအီၤလၢ သးကဘၣ်လဲၤထီၣ်ပှဲၤတၢ်, မုၢ်ဆါခီဒီးတလဲၤထီၣ်ပှဲၤဘၣ်လဲၣ်. အတၢ်န့ၣ် အမါတဂၤန့ၣ် တဲဝဲဒၣ်လၢသးဘၣ်လဲၤထီၣ်ပှဲၤတၢ်, အါတက့ၢ်အမါတဂၤန့ၣ် ကဟးထီၣ်လၢမုၢ်နၤခီ, အဝၤတဂၤန့ၣ် သးတမုာ်ဘၣ်, အဘျီအါတလၢလံ, မ့ၢ်ကးဖဲလဲၣ်ဘျီလဲၣ်န့ၣ် လဲၤပှဲၤတၢ်ဒီကံဒီကပျၢၤလီၤ. ဒီးတကးဒံးဘၣ်န့ၣ် ပှၤလၢအဟးတဲအီၣ်ပှၤဂ့ၢ်မုာ်သ့ၣ်တဖၣ်န့ၣ်မး, အအိၣ်ဝဲဒၣ်ယိၤကိးဝဲဒၣ်လၢ ป้าข้างบ้าน ပှၤသးပှၢ်လၢအိၣ်လၢဒၢးခိၣ်ဒၢးဃၢၤသ့ၣ်တဖၣ်န့ၣ်, တဲဝဲဒၣ်လၢနမါန့ၣ် အမၤသးဒ်သိးလၢ ပှၤဝဲန့ၣ်န့ၣ် အလဲၤဟးအိၣ်သကိးဝဲဒၣ်သရၣ်ကၠိခိၣ်, အသုခံဂၤန့ၣ် အတၢ်လဲၤဟးအိၣ်သကိးလိာ်သးန့ၣ် တမ့ၢ်ဒ်သိးလၢဒီတံၤဒီသကိးဘၣ်, အတၢ်န့ၣ်လီၤဂာ်ဒ်သိးလၢ ဒီတၢ်အဲၣ်တီလိာ်သးလီၤ. တုၤလၢအဝဲဒိးန့ၢ်ဘၣ်တၢ်ဂ့ၢ်တၢ်ကျိၤကါန့ၣ်ဘျီဒုး အဝဲငါဝဲဒၣ် ဒ်လဲၣ် ဘီနၢ်စူး, ဘီနၢ်စူး အဝဲငါဝဲဒၣ်တသံၣ်ဃီဃီလီၤ. ဒီး 19 သီဖဲမဟါန့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဖဲ 4 နၣ်ရံၣ် မုၢ်ဟါလီၤတကပၤ, ဘီနၢ်စူးဒီးအပှၤမၤသကိးတၢ်သ့ၣ်တဖၣ်န့ၣ် အဝဲလဲၤအိၣ်ခိးတၢ်, လဲၤအိၣ်ခိးတၢ်ဘျီန့ၣ်ဒီး တုၤလၢနၣ်ရံၣ်ဘၣ်လီၤန့ၣ် အဝဲထံၣ်ဝဲဒၣ်လံ တၢ်ပိာ်ခွါတဂၤန့ၣ် အမါဒီးသရၣ်ကၠိခိၣ်န့ၣ် ဟဲပၢၢ်ထီၣ်လံ, ဟဲပၢၢ်ထီၣ်လံ, ဒီးထံၣ်ဝဲဒၣ်န့ၣ်န့ၣ် အတၢ်ဟဲန့ၣ် တမူတကိးသ့ၣ် ဟဲဝဲဒၣ်လၢဖၠါတဖျၢၣ်, ဖၠါတဖျၢၣ်လၢအအိၣ်ဝဲဒၣ်လၢ ကီၢ်ရ့ၣ်ဘူရံရၣ်န့ၣ်, တုၤလၢအသုထံၣ်ဝဲဒၣ်တၢ်ကါန့ၣ်ဘျီန့ၣ်ဒီး အသုသ့ၣ်တဖၣ်ကိးဂၤဒဲးန့ၣ်မး လၢအကဲဝဲဒၣ်နၢ်စူးသ့ၣ်တဖၣ်န့ၣ် ဖုသံပျီၢ်ဂီၤဒိၣ်မး, ဝံၤလီၤန့ၣ်န့ၣ် နၢ်စူးသ့ၣ်တဖၣ်န့ၣ် အဝဲဟံးန့ၢ် location ဖဲဖၠါတဖျၢၣ်န့ၣ်, ဝံၤလီၤန့ၣ်ဒီး အဝဲပျၢ်လီၤဝဲဒၣ်လၢ group Line အပူၤ, တဲဝဲဒၣ်လၢ နမါန့ၣ် ဟဲဝဲဒၣ်လၢဖၠါတဖျၢၣ်အံၤ, ဒီးအိၣ်ဘူးဝဲဒၣ်ဒီး ပှၤကုၢ်ထီၣ်ပှၤကညီအလီၢ် ယိၤကိးဝဲဒၣ်လၢမ့ရူး, ဒီးတဲဝဲဒၣ်တၢ်လီၢ်တတီၤအံၤလီၤ လၢနမါအဟဲဒီးသရၣ်ကၠိခိၣ်န့ၣ်, ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ဘီနၢ်စူး ဒီးအပှၤမၤသကိးတၢ်သ့ၣ်တဖၣ်န့ၣ် အိၣ်ခိးခူသူၣ်တၢ်လၢနီၢ်ကျါန့ၣ် လၢကျဲကပၤန့ၣ်, အိၣ်ခိးဒိဝဲဒၣ်တၢ်ဂီၤမူ အိၣ်ခိးဒိဝဲဒၣ်တၢ်ဂီၤသ့ၣ်တဖၣ်န့ၣ်, ဖဲလၢအသုခံဂၤန့ၣ် ဟဲထံၣ်လိာ်သး ဖဲဖၠါတဖျၢၣ်န့ၣ်အပူၤန့ၣ်, လၢအတၢ်ဟဲထံၣ်လိာ်သးတဘျီညါအံၤဒုး တၢ်ကစီၣ်န့ၣ်တဲဝဲဒၣ်လီၤ เชิงชู้สาว တမ့ၢ်လၢတၢ်ထံၣ်လိာ်သးဒ်သိးလၢ တံၤသကိးဘၣ်, မၤသးဒ်သိးလၢနီၢ်ဒီမါဝၤတၢ်ထံၣ်လိာ်သးန့ၣ်လီၤ. ဒီး ทันทีที่หลักฐานทั้งหมดถูกส่งไปถึงมือผัว တုၤလၢ ဘီနၢ်စူး ဒိတၢ်ဂီၤ ဒိတၢ်ဂီၤမူဝံၤ ခဲလၢာ်ဘျီန့ၣ်ဒီး အဝဲဟံးန့ၢ်တၢ်အုၣ်သးသ့ၣ်တဖၣ်န့ၣ် ဆှၢန့ၢ်က့ၤဝဲဒၣ်တၢ်ပိာ်မုၣ်လၢအကဲကၠိသရၣ်မုၣ်တဂၤန့ၣ် အဝၤန့ၣ်, အဝၤတဂၤန့ၣ် တုၤလၢအိးထီၣ်ဝဲဒၣ် တၢ်ဂီၤကါန့ၣ်ဘျီဒုဒီး အသးန့ၣ်ဘၣ်ဒိဒိၣ်မး တမူတကိးသ့ၣ်, အတုတနီၤခီၣ်တနီၤ ทั้งนักสืบให้กำลังใจเนาะ นักสืบသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်ဝၤတဂၤန့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ဖၠးတဲာ်ကွံာ်, နဖၠးတဲာ်ကွံာ်မ့ၢ်ဝံၤန့ၣ် နတၢ်အိၣ်မူန့ၣ် နက့ၤစးထီၣ်က့ၤလၢအသီသ့လီၤ. နမ့ၢ်တဖၠးတဲာ်ဘၣ်န့ၣ် နမ့ၢ်ပာ် ဒ်သိးဒ်လဲၣ် ပာ်စုၣ်ထံၣ်အီၤကဲန့ၣ်န့ၣ် နတၢ်အိၣ်မူန့ၣ် တအိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခုလၢၤဘၣ်. နကဘၣ်ကိးဝဲဒၣ်တၢ်သူၣ်ဘၣ်ဒိသးဘၣ်ဒိန့ၣ်ထီဘိန့ၣ်လီၤ. တၢ်ဃိဒီး ဘီနၢ်စူးန့ၣ် အဝဲမၢဝဲဒၣ်ပှၤတဂၤန့ၣ်န့ၣ် ဟံးန့ၢ်တၢ်ဂီၤသ့ၣ်တဖၣ်အံၤ video သ့ၣ်တဖၣ်အံၤန့ၣ် ဒီး location သ့ၣ်တဖၣ်န့ၣ်န့ၣ် လဲၤတၢၢ်လၢပၢၤကီၢ်အအိၣ် လဲၤတၢၢ်လၢပၢၤကီၢ်အအိၣ် ဝံၤလီၤန့ၣ်န့ၣ် လဲၤဃ့လီၤဖးကွံာ်လိာ်သးဒီးနမါန့ၣ် လဲၤဃ့လီၤဖးကွံာ် ဒီးတကးဒံးဘၣ်န့ၣ် ဘီနၢ်စူးန့ၣ် ဘၣ်သးဟ့ၣ်ဝဲဒၣ်လၢ ပဒိၣ်သ့ၣ်တဖၣ်လၢအမၤတၢ်ဘၣ်ဃးဒီးလၢတၢ်ဖံးလိမၤလိသ့ၣ်တဖၣ်န့ၣ် နုာ်လီၤ နုာ်လီၤ သမံသမိး ဘၣ်ဃးဒီးလၢသရၣ်ကၠိခိၣ်တဂၤအံၤ ဒီးတၢ်ပိာ်ခွါတဂၤန့ၣ် အမါန့ၣ် လၢအကဲကၠိသရၣ်န့ၣ် တၢ်လၢပှၤကဲပဒိၣ်အပှၤန့ၣ် မ့ၢ်မၤတၢ်ဂ့ၢ်တၢ်ကျိၤကအံၤန့ၣ် အါတက့ၢ်န့ၣ် တမူတကိးသ့ၣ် ကဘၣ်တၢ်နီၤဟးထီၣ်ကွံာ်အီၤ ခီဖျိလၢမတၤဒုဃိလဲၣ်, ခီဖျိလၢဟးဂီၤဝဲဒၣ်တၢ်ကရၢကရိအမံၤ, ဟးဂီၤဝဲဒၣ်ပဒိၣ်အမံၤအသၣ်, ပဝဲတမူတကိးသ့ၣ် တၢ်ပိာ်မုၣ်တဂၤအံၤဒီး ပကတဲဒ်လဲၣ်, မ့ၢ်နတအဲၣ်နဝၤဘၣ်ဃိဧါ, နဝၤလဲၤဃုတၢ်မၤလၢကီၢ်ရ့ၣ်လၢအဂၤ, ဒ်သိးလၢကဒိးန့ၢ်ဘၣ်ကျိၣ်ကဒိးန့ၢ်ဘၣ်စ့ ဒီးကဟဲက့ၤလုၢ်အီၣ်က့ၤ အပှၤဟံၣ်ဖိဃီဖိ, ဘၣ်ဆၣ်သနာ်က့ နဲနကဲကၠိသရၣ်မုၣ် နဖိအိၣ်ဖျဲၣ်လီၤ န့ၢ်ထဲ 4 လါဒံးလီၤ. နဝၤလဲၤမၤတၢ်လၢကီၢ်ရ့ၣ်လၢအဂၤ, နီၢ်ကီၢ်န့ၣ် နကဘၣ်အိၣ်ဒီးတၢ်သူၣ်တီသးတီ, နကဘၣ်အဲၣ်အီၤ, အအံၤတမ့ၢ်ဒီး လၢနအဲၣ်ဘၢအီၤဃီ, မ့မ့ၢ်ယၤ ယမ့ၢ်ကဲတၢ်ပိာ်ခွါတဂၤန့ၣ်ဒုး ယကဖၠးတဲာ်ဝံၤထံကီၢ်လီၤ. တမၤလၢၤဘၣ်, တအီၣ်လၢၤဘၣ်. တၢ်လၢပှၤကဲအံၤန့ၣ် တုၤလၢအမၤကမၣ်တၢ်ဘျီန့ၣ် နမ့ၢ်ဟ့ၣ်အီၤတၢ်ခွဲးတၢ်ယာ်လံ ဘၣ်ဆၣ်သနာ်က့န့ၣ် အက့ၤဒ်သိးလီၢ်လီၢ်လီၤ. ထွံၣ်အီၣ်ပှၤအ့ၣ်န့ၣ် အီၣ်ပှၤအ့ၣ်လီၤ. Okay, တၢ်ဘျုး.